Hello ဂ့ၤကိးဂၤဒဲး, တနံၤညါအံၤန့ၣ် လါ August 31 သီနီၤ, မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်တခါလၢနီၤ, လၢလါ August အပူၤန့ၣ်နီၤ, ပယီၤသုးတဖၣ်န့ၣ် သံဝဲဒၣ်အဂၤ 100 နီၤ, လၢတၢ်ဒုးကဲထီၣ်ဝဲဒၣ်လၢသုးက့ယဲၢ် KNLA ဖဲန့ၣ် အဝဲန့ၣ် RFA တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ. အဃိသတးန့ၣ်နီၤ, ပယီၤသုးသ့ၣ်တဖၣ်မ့ၢ်တပျံၤဘၣ်န့ၣ်ဒ်နီၤ, ဟဲထီၣ်စးခီနီၤ, တလါတီၢ်ပူၤန့ၣ်သံ 100 နီၤ. အဃိသတးန့ၣ် တလါတီၢ်ပူၤသံ 100 န့ၣ် သုမၤလီၤန့ၢ်ဝဲဒၣ်အဝဲန့ၣ် သုးက့ယဲၢ် အဝဲန့ၣ် အ rifle မတၤဒ်လဲၣ် အ sniper တဂၤတခိၣ်န့ၣ်ဘၣ်လီၤနီၤ. Okay နီၤ, အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်ဝဲအံၤနီၤ, ဒီးပာ်ဖျါထီၣ်ဝဲဒၣ်ဒ်အံၤနီၤ, အဝဲန့ၣ် လၢ KNU ဖီလာ်နီၤ, အဝဲန့ၣ် KNLA လၢအမ့ၢ်ဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ်ဒၣ်ဝဲလၢသုးက့ယဲၢ်ဖဲန့ၣ်န့ၣ်နီၤ, လါ August အပူၤန့ၣ် တၢ်ဒုးကဲထီၣ်ဝဲဒၣ်အဘျီ 130 နီၤ. အဃိသတးန့ၣ် ပှၤလၢအတဲဒၣ်တၢ်ဒုးအိၣ်ဒံးဧါ, တၢ်ဒုးအိၣ်ဒံးဧါ, အိၣ်တနီၤ, ပှၤတနီၤနီၤတသ့ၣ်ညါနီတမံၤဘၣ်, အိၣ်တနီၤ. အဃိသတးန့ၣ်နီၤ, တၢ်ဒုးန့ၣ်နီၤ ကဲထီၣ်ဝဲဒၣ်ခဲလၢာ်နီၤ, အဘျီ 130 အဝဲန့ၣ်လၢသုးက့ယဲၢ်တဘ့ၣ်အပူၤလီၤနီၤ. ဒီးဖဲန့ၣ်န့ၣ်နီၤ, လၢပယီၤသုးတဖၣ်န့ၣ် သံဝဲဒၣ်နီၤ, 118 ဒုနီၤ, 118 ဂၤတမ့ၢ်ဘၣ်နီၤ, 118 ဒု, ဘျီဒ်န့ၣ်နီၤ, ဘၣ်ဒိဝဲဒၣ် 68 ဒုနီၤ, အဝဲန့ၣ်နီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်နီၤ. ဒီးအဝဲန့ၣ်လၢ KNLA သုးက့ယဲၢ်တၢ်ကစီၣ်စ့ၢ်ကီးပာ်ဖျါထီၣ်ဝဲဒၣ်နီၤ, ဒီးတဲဝဲဒၣ်နီၣ်ဂံၢ်နီၣ်ဒွးဝဲအံၤန့ၣ်နီၤ, ပယီၤသုးသ့ၣ်တဖၣ်နီၤ, ဒ်သိးအဝဲသ့ၣ်လဲၤဝဲဒၣ်လၢကျဲ ဒူသဝီသ့ၣ်မတၤသ့ၣ်ဖဲန့ၣ်န့ၣ်နီၤ, ပှၤလၢအအိၣ်ဝဲဒၣ်လၢဒူသဝီသ့ၣ်ဒီးတၢ်ကဲထီၣ်ဒီးပှၤသ့ၣ်ညါထွဲဝဲဒၣ်နီၤ, တဖၣ်န့ၣ် အဝဲသ့ၣ်မၤနီၣ်မၤဃါဝဲဒၣ်နီၣ်ဂံၢ်နီၣ်ဒွးသ့ၣ်တဖၣ်အံၤ, အဃိသတးန့ၣ် တၢ်ဒုးကဲထီၣ်လၢတၢ်လီၢ်တတီၤတတီၤနီၤ, ဒီးအဝဲသံဝဲဒၣ်ပှဲၤဂၤပှဲၤဂၤဒ်န့ၣ်န့ၣ်နီၤ, အဝဲန့ၣ်တၢ်ထၢၣ်ဖိၣ်ဝၣ်ဖိၣ်ဝဲဒၣ်နီၤ. ဒီးလၢတၢ်ဒုးအပူၤန့ၣ်နီၤ, သုးက့ယဲၢ်ပၤန့ၣ်နီၤ, ဘၣ်ဒိဝဲဒၣ်ယဲၢ်ဂၤနီၤ, ဘၣ်ဒိဝဲဒၣ်ယဲၢ်ဂၤ, ဘၣ်ဆၣ်ဒီးနီၤ အသံတအိၣ်နီတဂၤဘၣ်နီၤ, မ့ၢ်တၢ်သးခုလီၤနီၤ. ဘၣ်ဆၣ်ဒီးနီၤ ဘၣ်ဒိဘၣ်ထံးအိၣ်အဃိသတးန့ၣ်နီၤ, သုးခိၣ်ဘိမုၣ်ဒၣ်ဝဲနီၤ, အဝဲကျဲးစၢးသူၣ်ထီၣ်ဝဲဒၣ်နီၤ, ခဲအံၤန့ၣ် ကျဲးစၢးသူၣ်ထီၣ်ဝဲဒၣ်တၢ်ဆါဟံၣ်ဆါဒၢနီၤ, clinic မ့ၢ်နီၤ, လၢအဝဲန့ၣ်ဃိၣ်လိာ်ကျိကၢၢ်နံၤဖဲန့ၣ်နီၤ, ဒ်သိးသုးမုၢ်သံၣ်ဘိသ့ၣ်တဖၣ်မ့ၢ်ဘၣ်ဒိဘၣ်ထံးန့ၣ်နီၤ, တၢ်ကူစါယါဘျါအီၤအလီၢ်ကအိၣ်ဝဲဒၣ်ဘူးဘူးတံၢ်တံၢ်အဂီၢ်နီၤ, အဝဲန့ၣ်နီၤ. ဒီးအဝဲန့ၣ် KNU တဖၣ်နီၤ, KNLA န့ၣ် အဝဲသ့ၣ်အါတက့ၢ်ဒုးဝဲဒၣ်နီၤ, တၢ်ဒုးစဲးပြဲးနီၤ, ပျောက်ကျားစနစ်နီၤ, အဝဲန့ၣ် ဒုတိယဗိုလ်မှူးကြီးနီၤ, သုးခိၣ်ကျၢၢ်ခံဂၤတဂၤစီၤကျၢၤဒိၣ်ဒၣ်ဝဲနီၤ, အဝဲတဲဖျါထီၣ်ဝဲဒၣ်နီၤ. ဒီး KNLA သုးက့ယဲၢ်အပူၤန့ၣ်နီၤ, ပယီၤသုးတဖၣ်နီၤ, အဝဲသ့ၣ် ဟဲ ပယီၤသုးတဖၣ်အစခန်းသ့ၣ်မတၤသ့ၣ်နီၤ, အိၣ်ဝဲဒၣ်လၢဝဲန့ၣ် KNLA ဒီးမၤန့ၢ်ဝဲဒၣ်အဃိသတးန့ၣ်နီၤ, ပနၢ်ဟူဘၣ်ဝဲဒၣ်လၢနီၤ, ခဲအံၤန့ၣ်နီၤ, ပယီၤသုးဒၣ်ဝဲအဲၣ်ဒိးမၤဘျ့ဝဲဒၣ်သုးက့ယဲၢ်နီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ်လၢကညီတၢ်ပၢၢ်ဆၢဒီးကညီဟီၣ်ကဝီၤခဲလၢာ်န့ၣ်နီၤ, ဂံၢ်ဘါအိၣ်တ့ၢ်ဝဲဒၣ်န့ၣ်နီၤ, လၢပယီၤသုးဘၣ်ပျံၤဝဲန့ၣ်နီၤ, မ့ၢ်ဝဲဒၣ်သုးက့ယဲၢ်တဘ့ၣ်န့ၣ်နီၤ. လၢတၢ်န့ၣ်အဃိန့ၣ်နီၤ, အဝဲသ့ၣ်ပညိၣ်ဝဲဒၣ်သုးက့ယဲၢ်နီၤ, ဟဲဆှၢဝဲဒၣ်လၢကဘီယူၤ, အဃိသတးန့ၣ်နီၤ, အဝဲသ့ၣ်မၤဝဲဒၣ်လၢ ဟဲဝဲဒၣ်လၢခိနီၤ, ဒ်သိးဟဲထီၣ်ဒုးဝဲဒၣ် ဟဲဝဲဒၣ်လၢအခီၣ်နီၤ, ဟဲဝဲဒၣ်လၢကါနီၤ, ဟဲဝဲဒၣ်မၤဝဲဒၣ်မ့ၢ်တနၢၤဘၣ်န့ၣ်နီၤ, ပဘၣ်ပလီၢ်သးလၢအဝဲသ့ၣ်ကပျၢ်လီၤဝဲဒၣ်လၢကဘီယူၤသ့နီၤ. ဘၣ်မနုၤဃိလဲၣ် ပှၤသ့ၣ်တဖၣ်အံၤန့ၣ်နီၤ, အမဲရကၤနီၤ, ပှၤစီၤထံဝဲဒၣ်ကီၢ်ပယီၤတၢ်အိၣ်သးကိးဝဲဒၣ်လၢနီၤ, မ့ၢ်ဝဲဒၣ်သုးမီၤစိရိၤလၢအစိာ်ဃာ်ဝဲဒၣ်တၢ်စုကဝဲၤလၢအခိၣ်နူာ်တဘၣ်လီၢ်ဘၣ်စးဘၣ်နီၤ. အဃိသတးန့ၣ် ပှၤခိၣ်နူာ်တဘၣ်လီၢ်ဘၣ်စးဘၣ်အံၤန့ၣ်နီၤ, လၢထံလီၢ်ကီၢ်ပူၤတၢ်ဒုးတၢ်တကြၢးသုဝဲဒၣ် အဝဲန့ၣ်တၢ်စုကဝဲၤလၢအဝဲန့ၣ် အဒိၣ်အမုၢ်ဒ်သိးကဘီယူၤသ့ၣ်မ့ၢ်နီၤ, မျိာ်သၣ်မ့ၢ်ဒ်န့ၣ်မ့ၢ် တမ့ၢ်လၢကအိၣ်လၢအခိၣ်နူာ်ဘၣ်နီၤ. အဝဲသ့ၣ်သ့ၣ်ညါတၢ်တမံၤလၢ်လၢကမၤနၢၤဝဲ ကမၤနၢၤဝဲသုးက့ယဲၢ်လီၤနီၤ. အဃိသတးန့ၣ် ဒီပုၢ်ဝဲၢ်ဒီးအဝဲန့ၣ် ပတဲတၢ်လၢပှၤကညီဖိလၢအိၣ်လၢဃိၣ်လိာ်ကျိကၢၢ်နံၤသ့ၣ်တဖၣ်မ့ၢ်ဂ့ၤနီၤ, ဒီးလၢအဝဲန့ၣ်သုးက့ယဲၢ်ပူၤမ့ၢ်ဂ့ၤနီၤ, ဃုဝဲဒၣ်တၢ်လီၢ်တၢ်ကျဲလၢအဘံၣ်အဘၢနီၤ, ခူၣ်ပာ်ဝဲဒၣ်နီၤ, အဝဲန့ၣ်တၢ်ပူၤလၢသုဟံၣ်ဖီလာ်သ့ၣ်မတၤသ့ၣ်နီၤ, လၢတၢ်အိၣ်ခူသူၣ် အဝဲန့ၣ်အိၣ်သဒၢဝဲဒၣ်လၢ ပယီၤသုးမ့ၢ်မၤဝဲဒၣ်ကဘီယူၤ မ့ၢ်ခးလီၤဒၣ်ကဘီယူၤဒ်န့ၣ်ဒံးဘၣ်သ့ၣ်အဂီၢ်နီၤ. အဃိသတးန့ၣ်နီၤ တၢ်ကစီၣ်ဝဲအံၤဒ်မ့ၢ်ဝဲဒၣ်အဂ့ၤ ဘၣ်ဆၣ်ဒီးမ့ၢ်စ့ၢ်ကီးဝဲဒၣ်လၢနီၤ ပှၤသုးမုၢ်သံၣ်ဘိနီၤ လၢသုးက့ယဲၢ်ဒၣ်ဝဲဟ့ၣ်လီၤအသးဆံးအါလဲၣ်နီၤ, တၢ်ဒုးအဘျီပှဲၤန့ၣ်နီၤ 130 ဝဲန့ၣ်ညါနီၤ, ဒီးအဝဲန့ၣ်နီၤ မၤသံဝဲဒၣ်နီၤ ဒုၣ်ဒါပယီၤသုးမီၤစိရိၤန့ၣ် 118 ဂၤညါနီၤ, ဒီးဘၣ်ဒိဝဲဒၣ် 68 ဂၤညါနီၤ. အဃိသတးန့ၣ်နီၤ မ့ၢ်သ့န့ၣ် ပကြၢးဝဲန့ၣ် မၤလၤကပီၤအဝဲသ့ၣ်နီၤ, ဘၣ်ဆၣ်ဒီးပသ့ၣ်ညါလီၤထံကီၢ်တၢ်အိၣ်သးဒ်အံၤဒီး ပဘျါဖီကွီၤသ့ၣ်မတၤသ့ၣ်တသ့ဘၣ် ဒ်လဲၣ်ဂ့ၤန့ၣ်နီၤ, ပကသ့ၣ်နီၣ်အဝဲသ့ၣ်လၢတၢ်ထုကဖၣ်နီၤ. လၢ1975 လီၢ်ခံတဝဲနီၤ, KNLA သုးက့ယဲၢ်န့ၣ်နီၤ, အဝဲ သုးက့ယဲၢ်တၢ်လီၢ်န့ၣ်နီၤ, ပယီၤသံးဒီးအဝဲလဲၤဆီလီၤဝဲဒၣ်အစခါန့ၣ် အိၣ်ဝဲဒၣ် 70 ဘျဲၣ်ညါနီၤ, အိၣ်ဝဲဒၣ် 70 ဘျဲၣ်ညါနီၤ, ဒီးအတဲဝဲဒၣ်နီၤ, အဝဲန့ၣ် KNU တပၤန့ၣ်နီၤ, ဃ့ဝဲဒၣ်လၢပယီၤသုးနီၤ, ကထုးကွံာ်ဝဲဒၣ်နီၤ, အဝဲန့ၣ်အစခါသ့ၣ်တဖၣ်မ့ၢ်နီၤ. ဒ်လဲၣ်ဂ့ၤသ့ၣ်နီၤ, ပတနၢ်ဟူလၢပယီၤသုးထုးကွံာ်န့ၢ်ပှၤအစခါလၢ ပတဲတၢ်လဲၣ် တၢ်သူၣ်အိၣ်သးအိၣ်ပူၤနီတဘျီဘၣ်, ဘၣ်ဆၣ်ဒီးပနၢ်ဟူဝဲဒၣ်လၢသုးက့ဃုလၢရွှေမောင်းတဝဲ တၢ်ပၢဖီလာ်န့ၣ်နီၤ, ဟ့ၣ်လီၤက့ၤဝဲဒၣ်နီၤ, အဝဲန့ၣ်ပယီၤသုးအစခါတဖျၢၣ်လၢပယီၤသုးအစုပူၤနီၤ. အဃိသတးန့ၣ် ရွှေမောင်းတဂၤအံၤကဲမတၤလဲၣ်နီၤ, ဘၣ်မနုၤဃိလဲၣ် ယလူၤဃုဖးဒီးတၢ်ကစီၣ်ထံၣ်ဘၣ်စ့ၢ်ကီးဝဲဒၣ်လၢနီၤ, လၢအဝဲန့ၣ်ပယီၤသုးမ့ၢ်ဟဲထီၣ်ဝဲန့ၣ်ယါနီၤ, ဒီး သုးမုၢ်သံၣ်ဘိန့ၣ် ready ဝဲဒၣ်လၢ ကဒီသဒၢနီၤ, ကတြီဆၢဒီးကခီၣ်ဆၢနီၤ, ကခးဝဲဒၣ်နီၤ. ဘၣ်ဆၣ်ဒီးနီၤ ရွှေမောင်းထုးထီၣ်ကဒီးလံာ်လံ ခးတဂ့ၤနီၤ. အဃိသတးန့ၣ် ရွှေမောင်းတဂၤအံၤန့ၣ်နီၤ, မ့ၢ်အဝဲန့ၣ် အလဲၤမံဃုာ်ဒီးမ့ၢ်အီၤလဲၤပှဲၤဘျီလဲၣ်တသ့ၣ်ညါဘၣ်နီၤ. ဘၣ်မနုၤဃိလဲၣ် သုးမီၤစိရိၤအဝဲန့ၣ် အသုးမုၢ်သံၣ်ဘိမ့ၢ်ဟဲထီၣ်ဒုးပပှၤကမျၢၢ်တဘျီလၢ်လၢ်န့ၣ်နီၤ, ပသုးမုၢ်သံၣ်ဘိကခီၣ်ဆၢဝဲန့ၣ် အဝဲတအဲၣ်ဘၣ်နီၤ. အဃိသတးန့ၣ် လၢယသးပူၤန့ၣ် လီၤဂာ်ဘၣ်ယၤလၢ အဝဲန့ၣ် မ့ၢ်ဘၣ်တဲလိၤလိၤန့ၣ်နီၤ, အကဲပယီၤသုးအမါဟီ သ့ၣ်ညါဘၣ် ရွှေမောင်းတဂၤအံၤနီၤ. America gonna help us? No. အမဲရကၤမၤစၢၤလီၤ humanitarian assistance လီၤနီၤ. အဃိသတးန့ၣ် အမဲရကၤတလဲၤဒုးတၢ်လၢအဝဲန့ၣ် ပထံလီၢ်ကီၢ်ပူၤနီတဘျီဘၣ်နီၤ. I like it talking. Thank you. Burma Myanmar Army 118 fertilize 68 wounded, five injured on Mudros State ကီၢ်သူလ့ၤနီၤ. အဃိသတးန့ၣ် ကဲထီၣ်မြေဩဇာနီၤ, မြေဩဇာ 118 ဒုဝဲအံၤန့ၣ်နီၤ, အီၣ်မးတမုာ်ဘၣ်နီၤ, မ့ၢ်သ့န့ၢ်ဘၣ်သ့ၣ်တဖၣ်န့ၣ် အဃံကွဲမးန့ၣ်နီၤ, အဝဲန့ၣ်နၢပူတမုာ်ဘၣ်နီၤ. အသံမမၤမ့ၢ်အထွံၣ်အိၣ်ဒံးဧါနီၤ, အိၣ်ဒီးဒူၣ်ပှၤသ့ၣ်တဖၣ်အံၤနီၤ, သံဒီးဟဲက့ၤသံ, သံတသ့, နနီၣ်ဘၣ်လၢဖိသၣ်ခါပကွၢ်ဝဲဒၣ် ပယီၤဒိဝဲဒၣ်အဝဲန့ၣ် ကပၤတၢ်ဂီၤမူယၤ, ခးသံလဲၤလူၤဟဲထီၣ် ခးသံလဲၤလူၤဟဲထီၣ် တၢ်တခါဃီအံၤလီၤနီၤ, ပယီၤဒီးကပၤန့ၣ်မ့ၢ်တၢ်တမံၤဃီလီၤနီၤ, လၢအအၢတပၤန့ၣ်မ့ၢ်နီၤ. They die because sniper နီၤ, အဝဲသံလၢ sniper န့ၣ် အိၣ်စ့ၢ်ကီး ဒီးအသံဝဲဒၣ်လၢနီၤ ဒ်သိး ပှၤမၤပိၢ်ထီၣ်မ့ၣ်ပိၢ်ဒ်န့ၣ်သ့ၣ်အိၣ်စ့ၢ်ကီး, ဘၣ်ဆၣ်ဒီးအဝဲသ့ၣ်ပျံၤဝဲဒၣ် sniper ဒိၣ်မး, ဘၣ်မနုၤဃိလဲၣ်နီၤ, sniper အီၤဒ်န့ၣ်နီၤ အဝဲသ့ၣ်အစခါသ့ၣ်မတၤသ့ၣ်န့ၣ်နီၤ ခိးခးလၢ sniper န့ၣ် အဝဲသ့ၣ်မၤဟူအသးတဘူၣ်ဘၣ်နီၤ. အဃိသတးန့ၣ် sniper န့ၣ် ထံၣ်ယီၢ်ဝဲဒၣ် ပတဲတၢ်လဲၣ် အဝဲန့ၣ် အဂ့ၤဖးဒိၣ်ညါက့မ့ၢ်နီၤ. MLA မၤဘၣ်ရွှေမောင်းခံမး. အဃိသတးန့ၣ် ရွှေမောင်းတဂၤန့ၣ် ယပှံထီၣ်နီၤ, ပှၤထံၣ်ဘၣ်လၢ statement လၢအဝဲန့ၣ် ပှၤမ့ၢ်ကဒုးဆၢပယီၤသုးလၢဟဲထီၣ်လၢပှၤကညီတၢ်လီၢ်ဒ်န့ၣ် အဝဲထုးထီၣ် statement လၢဒုးတဂ့ၤမၤတဂ့ၤနီၤ. အဃိသတးန့ၣ် ရွှေမောင်းတဂၤအံၤဒ် တမ့ၢ်လၢအဝဲန့ၣ် ပဒိၣ်ရွှေမောင်းဘၣ်နီၤ, ပဒိၣ်မုၣ်ရွှေမောင်းနီၤ, အဝဲန့ၣ် မ့ၢ်အီၤလၢအပဒိၣ်မုၣ်နီၤ, တကဲလၢအဝဲန့ၣ်ပိာ်ခွါလၢၤဘၣ်နီၤ. Don't bury them in ကီၢ်သူလ့ၤ soil. ယဲၢ်ဘျဲတၢၢ်လီၤကွံာ်လၢဃိၣ်လိာ်ကျိပူၤ ခွံကလးလီၤ. ယတဲဒၣ်ခဲအံၤ We need more money to help them နီၤ. အဃိသတးန့ၣ် ပလိၣ်ဘၣ်ဒၣ်တၢ်မၤစၢၤနီၤ, ယဆိကမိၣ်သးအဝဲန့ၣ် ယိခီလဲၤလူၤထံဆၢလၢသးစၢ်သ့ၣ်မၤန့ၣ် တဟဲထီၣ်ဒံးဘၣ်, နာ်က့မ့ၢ်ဟဲထီၣ်န့ၣ် ယကသူလၢ ယကစၢ်စ့လီၤနီၤ, ယအဲၣ်ဒိးဆှၢလီၤတိၢ်မၤဘူၣ်, အဃိသတးန့ၣ် တလါညါအံၤန့ၣ် ကစးထီၣ်ဆှၢလီၤတိၢ်မၤဘူၣ်, ဒီးယကမၤနီၣ်မၤဃးဒီး ယကဒုးသ့ၣ်ညါသုမ့ၢ်နီၤ. အဝဲန့ၣ်နီၤ မ့ၢ်ဝဲဒၣ်တၢ်ဒုးသ့ၣ်ညါနီၤ. He's crazy, he's very crazy. Okay နီၤ, တၢ်ဘျုးဒိၣ်မး, ဒီးပကလဲၤဒၣ်တၢ်ကစီၣ်ဆူညါန့ၣ်နီၤ, အဲၣ်ဒိးဒုးသ့ၣ်ညါသုလၢ အမဲရကၤကဘီယူၤလၢခံကတၢၢ်တဘ့ၣ် ဟးထီၣ်ဝဲဒၣ်လၢ Afghanistan ပူၤလံ, ဒီး Taliban သ့ၣ်တဖၣ်မၤဝဲဒ်လဲၣ်နီၤ. အဃိသတးဒီး လီၤထုးန့ၢ်သးဒိၣ်မးနီၤ, အိၣ်ခိးဒိကနၣ်ဒၣ်တၢ်ကစီၣ်ဆူညါတခါနီၤ, သးပ့ၤနီၣ်ဟ့ၣ်ဂံၢ်ဘါလၢအဝဲန့ၣ် thumbs up တဂ့ၤ, ကွဲးလီၤဒၣ် comment နီၤ, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်. ဒီးအဝဲန့ၣ်အိၣ်ခိးဒိကနၣ်ဒၣ် တၢ်ကစီၣ်လီၤဆီဆူညါတခါန့ၣ်တက့ၢ်.